တၢ်ဘျုးဒိၣ်မးန့ၣ်လၢပစံးဘျုးကစၢ်ယွၤဒိၣ်မးလၢအဆိၣ်ဂ့ၤပှၤ, ဒီးဂ့ၤဒံးပှၤလၢပှၤမူအကျါဒီး ပချုးန့ၢ်ဘၣ်ဝဲဒၣ်နံၣ်ထီၣ်သီ ပခါခီဘၣ်ဝဲဒၣ်ဆူ 2026 မ့ၢ်နီၤ, ပှၤတနီၤဒၣ်လဲာ်ပထံၣ်ဘၣ်လၢ ဟဲခီဖျိဝဲတတုၤဘၣ် လၢတၢ်ဆၢကတီၢ်လၢအပူၤကွံာ်န့ၣ် သးသမူသ့ၣ်တဖၣ်ဘၣ်လီၤမၢ်ဝဲကွံာ်ဝဲဒၣ်လၢတၢ်ဂ့ၢ်အါမံၤအကျါန့ၣ် ပဝဲသ့ၣ်တဖၣ်ပမူဒီးမၤလၤကပီၤဘၣ်န့ၢ်ကစၢ်ယွၤအဃိသတးန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်မိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲး လၢကလံၤကျါမ့ၢ်ဂ့ၤ လၢ သရိာ်ပူၤခဲလၢာ် မ်နံၣ်ထီၣ်သီ ကဟဲစိာ်န့ၢ်သုတၢ်ဆိၣ်ဂ့ၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်အိၣ်ကူအိၣ်ပှဲၤ သးတၢ်ဃူတၢ်မုာ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးတဂီၤညါအံၤန့ၣ် ယဃုထၢထီၣ်ယဲဒၣ် လံာ်စီဆှံဖဲလံာ် 1 စီၤပၤအဆၢဒိၣ် 17 အဆၢဖိ 13, 1 စီၤပၤအဆၢဒိၣ် 17 အဆၢဖိ 13 စံးဝဲဒၣ်, ဒီးစီၤအ့လံယၤစံးဘၣ်အီၤ, ဘၣ်ယိၣ်တဂ့ၤ, မၤဒ်နစံးတၢ်အသိးန့ၣ်တက့ၢ်. ဘၣ်ဆၣ်ဒီးမၤဆိကိၣ်ဘ့ၣ်ဘၣ်ဖိတဘ့ၣ်လၢယဂီၢ်, ဒီးဟဲစိာ်ဆူယအိၣ်ဝံၤဒီး မၤက့ၤလၢနဂီၢ်ဒီးလၢနဖိခွါအဂီၢ်တက့ၢ်. ပကထံၣ်ဘၣ်ဖဲအံၤ လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်ဖဲလၢစီၤပၤအဃးပၢတၢ်စိၤဒီး မ့ၢ်ဝဲဒၣ်လၢ တၢ်ယီၤဃ့အဆၢကတီၢ်မ့ၢ်နီၤ. တၢ်ယီၤဃ့အဆၢကတီၢ်လီၤန့ၣ် တၢ်ယီၤဃ့လၢကီၢ်အံၣ်စရ့လးအပူၤအဃိန့ၣ် ကစၢ်ယွၤမၢလီၤဝဲဒၣ် ဝံအ့လံယၤလၢကလဲၤဆူစၤရဖးသး ဒ်ပနၢ်ဟူဘၣ်အသိး ပသ့ၣ်ညါတ့ၢ်အသိးလၢမုၣ်ကမဲတဂၤအအိၣ်န့ၣ်လီၤ. ဒီးဖဲအံၤ ဒ်သိး လဲၤလၢမုၣ်ကမဲအအိၣ် ဒီးဒ်သိးမုၣ်ကမဲ ကလုၢ်အီၣ်အီၤအဂီၢ်န့ၣ်လီၤ. ဖဲအံၤန့ၣ် ဝံအ့လံယၤန့ၣ် အဝဲလဲၤ ဒီးထံၣ်ဝဲဒၣ်မုၣ်ကမဲ ဒီးမၢဝဲဒၣ်လၢမုၣ်ကမဲကဟဲစိာ်န့ၢ်အီၤ ကိၣ်တစဲးဖိန့ၣ်လီၤ. ဒီးဖဲအံၤန့ၣ် မုၣ်ကမဲအတၢ်က့ၤစံးဆၢအီၤန့ၣ် တၢ်လၢအိၣ်ဒီးယၤန့ၣ် မ့ၢ်ထဲကိၣ်ကမူၣ်တတၢၢ်ဒုၣ်ဒီးသိတစဲး လၢသးကမၤဝဲဒၣ်ကိၣ်ဘ့ၣ်ဘၣ်လၢသးဖိခွါဒီးသးအဂီၢ်, ဒီးသးအီၣ်ဝံၤဒီးသးကသံန့ၣ်လီၤ. ဖဲအံၤန့ၣ် ဝံတဲအီၤလၢတဘၣ်ကိၢ်တၢ်တဂ့ၤ, မၤကိၣ်ဘ့ၣ်ဘၣ်အဆိလၢယဂီၢ်ဝံၤ, မၤက့ၤလၢနဖိခွါဒီးနၤအဂီၢ်နီၤ. လၢဖဲအံၤန့ၣ် ပကထံၣ်ဘၣ်လၢ ခီဖျိလၢ မုၣ်ကမဲတဂၤအံၤန့ၣ် ဒ်ဝံစံးဘၣ်အီၤအသိးန့ၣ် အဝဲမၤဆိတၢ်လၢဝံအဂီၢ်အဃိန့ၣ်, ဒီးအဃိန့ၣ် လံာ်စီဆှံပာ်ဖျါဝဲလၢအကိၣ်ကမူၣ်သ့ၣ်တဖၣ်စ့ၢ်ကီးတလၢာ်ဘၣ်, သိစ့ၢ်ကီးတလီၤစှၤဘၣ်, ဒီး ဝံအဂီၢ်မ့ၢ်ဂ့ၤ, အဝဲသ့ၣ်ဒီဖိမိၢ်ခံဂၤအဂီၢ်မ့ၢ်န့ၣ် တၢ်ခဲလၢာ်န့ၣ် ဘၣ်လီၤဘၣ်စးဝဲန့ၣ်လီၤ. ဖဲအံၤ ပကထံၣ်ဘၣ်လၢတၢ်လၢတၢ်မၤဆိတၢ်လၢဝံအဂီၢ်န့ၣ် မ့ၢ်စ့ၢ်ကီးတၢ်မၤဆိတၢ်လၢယွၤအဂီၢ်န့ၣ်လီၤ. ခီဖျိလၢမုၣ်ကမဲအံၤ အဝဲမၤဆိတၢ်လၢယွၤအဂီၢ်အဃိသတးန့ၣ် မုၣ်ကမဲဒီးအဖိခွါန့ၣ် တလီၤဒိဘၣ်လၢတၢ်သၣ်ဝံၤလီၤဒိအမုၢ်နံၤဘၣ်အံၤန့ၣ်လီၤ. အဃိန့ၣ် တဂီၤညါအံၤ ပသးအိၣ်ဟ့ၣ်ဂံၢ်ဘါလိာ်ပသးလၢတၢ်ဂ့ၢ်ဖိလၢအမ့ၢ်ဝဲဒၣ် မၤဆိတၢ်လၢယွၤအဂီၢ်န့ၣ်လီၤ. မၤဆိတၢ်လၢယွၤအဂီၢ် တၢ်တၢတခါန့ၣ် ယွၤသ့ၣ်ညါဆိတၢ်လၢအအိၣ်ဒီးနၤ, မၤဆိတၢ်လၢယွၤအဂီၢ်. ယွၤသ့ၣ်ညါဆိတၢ်လၢအအိၣ်ဒီးနၤ, မၤဆိတၢ်လၢယွၤအဂီၢ်. ဖဲအံၤပကထံၣ်ဘၣ်ဖဲ 1 စီၤပၤအဆၢဒိၣ် 17 အဆၢဖိ 13 နီၤ, ပကထံၣ်ဘၣ်စ့ၢ်ဒၣ် ကစၢ်ယွၤကတဲာ်ကတီၤဝဲဒၣ် မုၣ်ကမဲလၢဝံအဂီၢ်, ဒ်န့ၣ်အသိးကတဲာ်ကတီၤတၢ်ဆိၣ်ဂ့ၤလၢမုၣ်ကမဲအဂီၢ်န့ၣ်လီၤ. ကစၢ်ယွၤအဝဲဆှၢလီၤဝဲဒၣ်ဝံဆူမုၣ်ကမဲအအိၣ် လီၤ. ဖဲအံၤန့ၣ် တၢ်လၢအအိၣ်ဒီးမုၣ်ကမဲန့ၣ် မ့ၢ်ထဲလၢကိၣ်ကမူၣ်တတၢၢ်ဒုၣ်ဒီးသိတစဲးဖိန့ၣ်လီၤ. ဒ်ဟီၣ်ခိၣ်န့ဆၢၣ်အသိးန့ၣ် တဘျီဘျီန့ၣ် ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဖီခိၣ်န့ၣ် တၢ်သဘံၣ်သဘုၣ် တၢ်ကီတၢ်ခဲ လၢပှၤ တၢ်ချၢတသ့ၣ်ညါစ့ၢ်ကီးကအိၣ်ဝဲနီၤ. ဖဲအံၤန့ၣ် မုၣ်ကမဲန့ၣ် ကဘၣ်ကိၢ်ဘၣ်ဂီၤဝဲဒၣ် ပမ့ၢ်ကွၢ်လၢအလီၢ်နီၤ, ကဘၣ်ကိၢ်ဂီၤဝဲ တၢ်အိၣ်တစဲးဖိအိၣ်တ့ၢ်ဒၣ်ထဲအဖိခွါဒီး အဝဲအီၣ်ဝဲအီၣ်ဝဲမ့ၢ်ဝံၤန့ၣ် ပာ်လီၤသးအီၣ်ဝံၤဒီးကသံဘၣ်ဆၣ်နာ်က့ လၢကန့ၣ်ဟဲထီၣ်လၢပှၤသမံဒီးမ့ၢ်နီၤ, ပှၤသမံန့ၣ် ဒီးတၢ်ကိၢ်တၢ်ဂီၤကအိၣ်လၢအဂီၢ်လီၤနီၤ. ဘၣ်ဆၣ်နာ်က့ မုၣ်ကမဲတဂၤအံၤန့ၣ် အဝဲတၢ်လၢအအိၣ်ဒီးအီၤတစဲးဖိအံၤန့ၣ် အဝဲတပာ်ခူသူၣ်ဝဲဘၣ်. မ့မ့ၢ်တခီန့ၣ် အဝဲမၤဆိတၢ်လၢကစၢ်ယွၤအဂီၢ်န့ၣ်လီၤ. ဒီးမၤဝဲလၢတၢ်နာ်အဃိသတးန့ၣ် ပထံၣ်ဘၣ်လၢ ယွၤမၤတၢ်လီၤလးလၢအဂီၢ်လၢအဝဲသ့ၣ် တလဲၤခီဖျိဘၣ်ဝဲဒၣ် တၢ်သၣ်ဝံၤလီၤဒိအမုၢ်နံၤတဖၣ်ဘၣ်န့ၣ်လီၤ. ဒ်န့ၣ်အသိး မ့ၢ်တၢ်တခါလၢအပာ်ဖျါထီၣ်ဝဲဒၣ် တၢ်မၤဆိတၢ်လၢယွၤအဂီၢ်န့ၣ် ဟဲစိာ်န့ၢ်က့ၤတၢ်ဆိၣ်ဂ့ၤန့ၣ်လီၤ. လံာ်တဘ့ၣ် ဖဲအံၤ ယဖးဘၣ်ဝဲဒၣ် လံာ်တဘ့ၣ်လၢအမ့ၢ်ဝဲဒၣ် ဒီးတၢ်လၢယသးစဲဒီးမ့ၢ်ဝဲဒၣ်တၢ်အုၣ်သးတခါ မ့ၢ်နီၤ လၢမ့ၢ်ဝဲဒၣ် William Colgate အဂ့ၢ်မ့ၢ်နီၤ. William Colgate န့ၣ် အဝဲဒိၣ်ထီၣ်ဝဲဒၣ်လီၤလၢပှၤထူစံာ်မၤဝဲဖိလီၤ. တၢ်လၢပှၤထူစံာ်န့ၣ် ပသ့ၣ်ညါလီၤနီၤ နဘၣ်မၤပသ့လီၤ. မၤပသ့န့ၣ် ပဲာ်ပါပသ့တၢ်ဖံးတၢ်မၤအလီၢ်မ့ၢ်အါ အါလံၤလံၤ ဘၣ်မၤပဲာ်ပါလံၤလံၤလီၤ. နတမၤဘၣ်လၢစဲးဘၣ်. ဒီးဖဲန့ၣ်နီၤ တၢ်ပကတဲလၢ ပှၤထူစံာ် မ့မ့ၢ်လၢ အအါဖး မ့မ့ၢ်လီၤလၢယိယိဖိမုၢ်ဂီၤမုၢ်ဆ့ၣ်န့ၣ် နထူစံာ်န့ၣ် နလဲၤဒၣ်လဲၤသမား လုံးလည်ပတ်လည် လုံးလည်ပတ်လည် ဒ်န့ၣ်စ့ၢ်လီၤ. နဒိၣ်ထီၣ်ဒ်သိးပှၤလၢ ဒ်သိး တၢ်ကူၣ်လဲၤမၤကၤသ့ၣ်တဖၣ်စိၤ ပမ့ၢ်ကွၢ်တၢ်လိၣ်နီၢ်ခိသးသမူ တၢ်ကူၣ်လဲၤမၤကၤစိၤ တၢ်ပှ့ၤတၢ်ဆးမ့ၢ်ဘၣ်လီၢ်ဘၣ်စးန့ၣ် အဝဲတဘျီဖိတနံၣ်ဝဲန့ၣ်န့ၣ် ကဲလၢအဂီၢ် ဘၣ်ဆၣ်သနာ်က့ တၢ်လၢပှၤထူစံာ်န့ၣ် နဘၣ်ထၢနုာ်လီၤထၢနုာ်လီၤ မ့ၢ်ဝံၤဒီးနက့ၤမၤအိၣ်ဒၣ် ဘဲဆါဘဲက့ၤ ဘဲဆါဘဲက့ၤမ့ၢ်နီၤ. ဒ်န့ၣ်စ့ၢ် တမ့ၢ်ပသ့တၢ်လၢ ဒိၣ်ဒိၣ်မုၢ်မုၢ်ဘၣ်မ့ၢ်နီၤ. မ့မ့ၢ်လီၤလၢ ယိယိဖိမ့ၢ်နီၤ. ဘၣ်ဆၣ်ဒ်ပှၤလၢ စံာ်မ့ၢ်အိၣ် ပသ့အ့ၣ်ကးလၢအကယၤဒ်ဘၣ်တသ့မ့ၢ်နီၤ. ဘၣ်ဆၣ်မ့ၢ်အိၣ်လီၤ မိသားစုတဘၣ်စါဖိ အ့ၣ်ကး 10 15 အ့ၣ်ကးထဲန့ၣ်ဒ်အိၣ်လဲၤဒၣ် လုံးလည်ခြာ်လည် လုံးလည်ခြာ်လည်မ့ၢ်နီၤ. လီၤဖဲအံၤန့ၣ်ဒီး တဲဝဲဒၣ် William Colgate န့ၣ် အဝဲဒိၣ်ထီၣ်ဒၣ်လၢပှၤထူစံာ် အဒူၣ်ဖိထၢဖိ ယိယိဖိလီၤမ့ၢ်နီၤ. တမ့ၢ်တပာ်ဖျါပသ့ဝဲလၢအကဲဒိၣ်ကဲပှၢ်ဘၣ်. ဒီးဖဲန့ၣ် အဝဲအသးအိၣ် 16 နံၣ်န့ၣ် အဝဲန့ၣ်အိၣ်ဒၣ်လၢအင်္ဂလန် ဒီးအဝဲဒိးထီၣ်ဝဲဒၣ်ယွဲၢ်လ့ၣ်ဖိနီၤ, ယွဲၢ်လ့ၣ်သ့ဘီဖိတဘ့ၣ်ဒီး အဝဲလဲၤဝဲဒၣ်ဆူအမဲရကၤ ဒီးဖဲန့ၣ်အဝဲ တၢ်လၢအအိၣ်ဒီးတၢ်လၢအဝဲမၤဝဲသ့န့ၣ်မ့ၢ်ဝဲဒၣ် တၢ်ပဖီဆးပၠးမ့ၢ်နီၤ, ချါသိ, အဝဲမၤသ့မ့ၢ်ဒၣ်ထဲချါသိန့ၣ်လီၤ. ဒီးပာ်ဖျါဒၣ်လၢတၢ်လၢ William Colgate န့ၣ် အသးဆး, သးဆးအဃိသတးန့ၣ် ကဘီခိၣ်န့ၣ် အတၢ်ထံၣ်အီၤလီၤ ဘၣ်သးလီၤ တၢ်သံကွၢ်လၢ နကလဲၤဖဲလဲၣ် နကလဲၤမၤမနုၤလဲၣ်နီၤ. အဝဲတဲဝဲသးလဲၤမၤစံးဘှါယဲလၢကီၢ်အမဲရကၤ, ဒီးဖဲန့ၣ်တဲဝဲဒၣ် နကလဲၤမၤစံးဘှါယဲလၢကီၢ်အမဲရကၤန့ၣ်ဒီး နမၤတၢ်မနုၤသ့လဲၣ် နကလဲၤမၤတၢ်မနုၤလဲၣ်ပနီၤ, သးမၤသ့ဒၣ်ထဲပှၤဖီဆးပၠးန့ၣ်လီၤ. လၢကဘီခိၣ်တဲ ကဘီခိၣ်န့ၣ် အတၢ်တဲအီၤ နကတိဖျိတၢ်ဂ့ၢ်တခါအံၤဒ်တမ့ၢ်တၢ်လၢအညီဘၣ်. လီၤဖဲန့ၣ် အဝဲတဲဝဲဒၣ် အန့ၣ်ဆိဟ့ၣ်ကူၣ်ဟ့ၣ်သးဒီး သးကဘၣ်မၤဒ်လီၤ. ကဘီခိၣ်တဲဝဲဒၣ် ဘၣ်ဆၣ်နာ်က့ဒီး သးကတဲဆူနၤတၢ်တခါနီၤ, တုၤမ့ၢ်နလဲၤ နကမၤ နစးထီၣ်မၤ, တုၤမ့ၢ်နစးထီၣ်မၤန့ၣ် တၢ်အဆိကတၢၢ်လၢ နမၤပနီၤ, ချါသိလၢနဆါအီၤအဆိကတၢၢ်န့ၣ် ဟ့ၣ်လၢကစၢ်ယွၤအဂီၢ်, ကစၢ်ယွၤကဟ့ၣ်နၤချါသိလၢအဂ့ၤတဖၣ်န့ၣ်လီၤ. ဖဲန့ၣ်န့ၣ်ဒ်ကဘီခိၣ်အတၢ်ဟ့ၣ်တဲနဲၣ်ကျဲအီၤအသိးန့ၣ်နီၤ အဝဲလဲၤ တုၤမ့ၢ်အမၤဝဲန့ၣ်နီၤ တၢ်ဆိကတၢၢ်လၢအမၤဝဲအဆိကတၢၢ်န့ၣ်နီၤ အဝဲမၤဘူၣ်မၤတီၢ်ဟ့ၣ်ဝဲဒၣ်လၢကစၢ်ယွၤန့ၣ်လီၤ. လၢခံကတၢၢ်န့ၣ် တဆီဘၣ်တဆီန့ၣ်နီၤ ပကထံၣ်ဘၣ်လၢ Colgate company န့ၣ် ကဲထီၣ်ဝဲဒၣ်ပှၤကဲဒိၣ်ထူးတီၤ တုၤဒၣ်လဲာ်လၢအဝဲဟ့ၣ်ဝဲဒၣ်တၢ်ဆံဆဲၣ်ပူန့ၣ် ယဲၢ်ပူညါန့ၣ်လီၤ. ပထံၣ်ဘၣ်ဖဲအံၤ William Colgate အနီၢ်ကစၢ်ဒၣ်ဝဲ တၢ်လၢအအိၣ်ဒီးအီၤ မ့ၢ်ဝဲဒၣ်တၢ်လၢ မၤဝဲဒၣ်ချါသိ, ကစၢ်ယွၤသ့ၣ်ညါဝဲဒၣ်တၢ်လၢအအိၣ်ဒီးအီၤ, ဒီးတၢ်လၢအအိၣ်ဒီးအီၤန့ၣ်နီၤ အဝဲဒၣ်မၤဝဲဒၣ်အဂ့ၤကတၢၢ်, ဒီးတၢ်ဆိကတၢၢ်န့ၣ် အဝဲမၤဝဲဒၣ်လၢကစၢ်ယွၤအဂီၢ်အဃိသတးန့ၣ်နီၤ တၢ်ဟဲပိာ်ထီၣ်အခံန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဖဲလံာ်တၢ်ကတိၤဒိအဆၢဒိၣ် 3 အဆၢဖိ 9, 10 န့ၣ် တဲဘၣ်ပှၤ, မၤလၤကပီၤယွၤလၢနစုလီၢ်နခီၣ်ခိၣ် ဒီးလၢနတၢ်အါထီၣ်အါအါကလဲာ် ဒီးလၢနနီၢ်စံၣ်စပံး မၤလၤကပီၤလၢနစုလီၢ်နခီၣ်ခိၣ် ဒီးလၢနတၢ်အါထီၣ်ခဲလၢာ်အတၢ်သးဆိတက့ၢ်. တနုၤတစုနသိၣ်ဖီဧိၤကပှဲၤဒီးတၢ်အါအါကလဲာ်, ဒီးနီၢ်စံၣ်သပံးသၣ်န့ၣ် ကပှဲၤလုာ်ကွံာ်ဒီးစဖံးတံအသီန့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်ဂ့ၢ်ဖိတခါ လၢဟ့ၣ်ဂံၢ်ဟ့ၣ်ဘါပှၤ, တဘျီဘျီန့ၣ် ပဆိကမိၣ်သးလၢတၢ်ကီတၢ်ခဲအပူၤ တၢ်မနုၤမးတအိၣ်ဒီးပှၤဘၣ်. ဘၣ်ဆၣ်တၢ်လၢအအိၣ်တဂၤတမံၤတဂၤတမံၤလၢပလီၢ်ပသနၢၣ်ဒၣ်ဝဲန့ၣ် တၢ်အိၣ်ဒီးပှၤမ့ၢ်နီၤ. န့ၣ်ကစၢ်ယွၤသ့ၣ်ညါဝဲဒၣ်အဃိသတးန့ၣ် တၢ်လၢအအိၣ်ဒီးပှၤန့ၣ် ပကမၤဆိအီၤ မ့ၢ်ပကအိၣ်ဒီးတၢ်လၢ်တဂၤတမံၤတဂၤတမံၤမ့ၢ်နီၤ. တနီၤနီၤဒ် ပၢဆှၢတၢ်လၢတၢ်မဲာ်ညါကသ့, တနီၤပၢဆှၢတၢ်လၢတၢ်လီၢ်ခံကသ့, စံးကတိၤတၢ်ကသ့, တၢ်လၢ်ဖိကအိၣ်ဒီးပှၤတဂၤတမံၤလီၤနီၤ. ကစၢ်ယွၤသ့ၣ်ညါတၢ်လၢအအိၣ်ဒီးပှၤ, ပသုတမၤဘံၣ်မၤဘၢပာ်ခူသူၣ်အီၤတဂ့ၤမ့ၢ်နီၤ. မုၣ်ကမဲအကိာ်တတၢၢ်ဒုး, သိဖိတစဲး တပာ်ခူသူၣ်ဝဲဘၣ်, မၤဆိဝဲဒၣ်လၢဝံအဂီၢ်, ဒ်န့ၣ်အသိး ဝံၤလၢခိခဲအံၤပထံၣ်ဘၣ်လၢ တၢ်လၢအအိၣ်ဒီးန့ၣ်မ့ၢ်ဒၣ်တၢ် ဖီဆးပၠးယိယိဖိဘၣ်ဆၣ် မ့ၢ်ပှၤလၢအမၤဆိတၢ်လၢကစၢ်ယွၤအဂီၢ်အဃိသတးန့ၣ်နီၤ တၢ်ဆိၣ်ဂ့ၤလူၤပိာ်ထွဲအခံန့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါတၢတဘီလၢ ကစၢ်ယွၤသ့ၣ်ညါတၢ်လၢအအိၣ်ဒီးပှၤ မ်ပကမၤဆိတၢ်လၢအဂီၢ်န့ၣ်တက့ၢ်. ဒီးတၢ်ခံခါတခါန့ၣ်နီၤ ကစၢ်ယွၤကတဲာ်ကတီၤဆိတၢ်ဆိၣ်ဂ့ၤလၢနဂီၢ် ဖဲနမၤဆိတၢ်လၢအဂီၢ်န့ၣ်လီၤ. ကစၢ်ယွၤကတဲာ်ကတီၤဆိတၢ်ဆိၣ်ဂ့ၤလၢနဂီၢ် ဖဲနမၤဆိတၢ်လၢအဂီၢ်န့ၣ်လီၤ. မုၣ်ကမဲ ပထံၣ်ဘၣ်လၢ အဝဲ ထၢထီၣ်သုးမုၢ်ဒ့ဖိခံဒ့ လၢကမၤကိၣ်လၢအဂီၢ်ဒီးအဖိခွါအဂီၢ် ဒီးကအီၣ်ဝံၤဒီးကသံ, ဘၣ်ဆၣ် ဖဲအမၤဆိတၢ်လၢယွၤအဂီၢ်န့ၣ် ထံဒၢသ့ၣ်တဖၣ် ကိၣ်ကမူၣ်သ့ၣ်တဖၣ်တလၢာ်ဘၣ်. ဒ်န့ၣ်အသိး လီခီအသိစ့ၢ်ကီးတစှၤလီၤဝဲဘၣ်န့ၣ်လီၤ. ဒီးပမ့ၢ်ဖးဆဲးဒီးဝဲဒၣ်ဖဲ အဆၢဖိ 17 ဒီးဆူညါန့ၣ် ပကထံၣ်ဘၣ်လၢ မုၣ်ကမဲအဖိခွါအံၤန့ၣ် ဆါထီၣ်ဝဲဒၣ် ဒီးသံဝဲဒၣ်န့ၣ်လီၤ. ဘၣ်ဆၣ်ဖဲအံၤ ဝံအ့လံယၤန့ၣ် ကိးထီၣ်ဝဲဒၣ်ကစၢ်ယွၤ, ဒီးကစၢ်ယွၤဒိကနၣ်ကလုၢ်လီၤန့ၣ် ဖိခွါအံၤမူထီၣ်က့ၤဝဲဒၣ်န့ၣ်လီၤ. မ့ၢ်တၢ်တခါလၢပာ်ဖျါဝဲဒၣ် ကစၢ်ယွၤကတဲာ်ကတီၤဆိဃာ် တၢ်ခဲလၢာ်လၢပဂီၢ်သုကျဲဆိဃာ်ဝဲဒၣ်, ဒ်သိး ထဲတမံၤန့ၣ် ပကဘၣ်သ့ၣ်နီၣ်ဒီးပကဘၣ်မၤဆိတၢ်လၢအဂီၢ်န့ၣ်လီၤ. နီၢ်စၢ်ဒၣ်ယဲ ယအဲၣ်ဒိးအံၤသးဖဲယဲက့ၤနုာ်မၤသသီတၢ်မ့ၢ်နီၤ 2015 ဖဲန့ၣ် ယကၠိဖိတဂၤလီၤ. ယကၠိဖိတဂၤန့ၣ် တိၢ်တကလးခံကလးစိၤနသူဘၣ် ဘၣ်မနုၤလဲၣ် အလူတပီၢ်မးအိၣ်လီၤ နွံပီၢ်ဃီပီၢ် တမဲတအိၣ်ဒံးဧါ, လီၤစိၤ ပသူဘၣ်မ့ၢ်နီၤ ဒီးဖဲန့ၣ်န့ၣ် ကၠိဖိတဂၤလီၤစိၤ အ့ၣ်အ့ၣ်ဆ့ဆ့လီၤ ပဖီတၢ်လီၤလၢ တမ့ၢ်ပှၤအိၣ်တဖျၢၣ်လီၤ. တမ့ၢ်ပှၤအိၣ်တဖျၢၣ်န့ၣ် ယဖီကသူလၢညါဝံၤ, ယဖီကသူလၢညါဝံၤမး ယဖီဂ့ၤဝဲဒၣ်မ့ၤလီၤစိၤ မ့ၤလီၤပပာ်မံအီၤအ့ၣ်ဆ့ဆ့မ့ၢ်နီၤ. ဒီးဖဲန့ၣ်န့ၣ် ယမိၢ်န့ၣ်ဟဲအိၣ်သကိးယၤ ဒီးအဝဲထံၣ်ဝဲဒၣ်လၢယဖီမ့ၤအီၤကသူအီၤဖဲန့ၣ်လီၤစိၤဒီးတဲဝဲဒၣ် နဖီမ့ၤအီၤကသူအီၤဒီး နပှၤအိၣ်တဖျၢၣ် မံယံာ်လီၤတဂ့ၤဘၣ်မ့ၢ်လီၤ ယက့ၤလီၤ အဝဲဟ့ၣ်လီၤယၤတိၢ်ခံကျါ လီၤတိၢ်ခံကျါန့ၣ်န့ၣ် ဖဲန့ၣ်ပှၤအိၣ်အဆံးဆံးဖိ ဒဲးဖဲဆံးဆံးဖိန့ၣ်တိၢ်ခံကျါဒံးဘၣ်. ဒီးဖဲန့ၣ် ယဟဲက့ၤတဲယဖိခွါ, ယတဲဖိခွါ တၢ်ဆိၣ်ဂ့ၤလီၤ. နဖံဟ့ၣ်လီၤ တၢ်နီၢ်သးဖိစိၤဒီးပပာ်လီၤဒ်သိးပဖိလီၤမ့ၢ်နီၤ, ပိာ်လီၤခံဂၤလီၤ, လီၤယတဲ ယက့ၤလီၤယမိၢ်ဟ့ၣ်လီၤယၤ ယကျဲၤပှ့ၤဒဲးဖဲတဖျၢၣ်, ဒီးလၢတၢ်တပာ်သးန့ၣ် ဖိဟဲလီၤန့ၣ် ယဖါတံၢ်အဝဲတဲဝဲဒၣ် ဒီးသရၣ်မုၣ်တဂၤ ကဟဲထီၣ်တၢ်ဆါဟံၣ်နီၤ ကဟဲအိၣ်ဒီးနၤ, ဒီးတုၤမ့ၢ်လၢပှၤသမူဟဲအိၣ်လီၤစိၤဒီး ပဘၣ်ကတဲာ်ကတီၤလီၤန့ၣ်လီၤ. လီၤဖဲန့ၣ် ယတပာ်ဖျါတၢ်နီတမံၤဘၣ် နာ်က့လီၤ ယတဲယဖိခွါ အိၣ်ပသးပှ့ၤဒဲးဘဲ ခဲအံၤလီၤ ပပှ့ၤတန့ၢ်လၢၤဘၣ်. လီၤအဝဲတဲယၤ သရၣ်မုၣ်ကိၢ်တဂ့ၤတၢ်ဆိၣ်ဂ့ၤကဟဲ, ကိၢ်တဂ့ၤမ့ၢ်နီၤ ပတၢ်လဲၤခီဖျိမ့ၢ်နီၤ, အလီၤကိၢ်တဂ့ၤတၢ်ဆိၣ်ဂ့ၤကဟဲလီၤ အလီၤဒီး ပတူၢ်လိာ်ဘၣ်, ဖဲန့ၣ်ခါစိၤ ပတူၢ်လိာ်ဘၣ် တိၢ်ခံကျါနာ်က့ ပတူၢ်လိာ်ပှၤတသီခံသီနံၤကွၢ်, ဒ်န့ၣ်ပပှ့ၤအီၣ်တၢ်ဒီးတၢ်လၢအဖိ ဒ်န့ၣ်ညၣ်ဖိန့ၣ် အပှ့ၤတဒိၣ်ဒံးဘၣ်မ့ၢ်နီၤ, လီၤန့ၣ်န့ၣ် ပတူၢ်လိာ်လီၤ နာ်က့လီၤ မၤသးလၢယသးပူၤမ့ၢ်နီၤ အိ ယသးပှ့ၤဒဲးဘဲ, နာ်က့လီၤ ဒီးမၤတဘၣ်ဘၣ် တၢ်သးခုကစီၣ်တၢ်မၤလီၤမ့ၢ်နီၤ, ဘၣ်ဃးဒီးပှၤဘၣ်ဆူးဘၣ်ဆါစိၤလီၤ ပမၤတဘၣ်ဘၣ်မ့ၢ်နီၤ, လီၤတုၤမ့ၢ် တၢ်ဆါဟဲအိၣ်တသီခံသီဝံၤက့ၤလီၤ, ဖဲန့ၣ်ယက့ၤထီၣ်လၢကၠီတဂၤ, လီၤန့ၣ်လၢတၢ်တမုၢ်လၢ်အပူၤန့ၣ် ယပၢ်ဒိၣ်တဂၤ ယပၢ်ဒိၣ်န့ၣ်တဲဝဲဒၣ်ဒီး ဖိမုၣ်ကၠံဒီး ကီၤလၤဟဲကဒီးဃာ်သးဒီး သးဟးဒီး သးဟ့ၣ်နၤဒဲးဘဲတဖျၢၣ်ဒီး လီၤလၢတၢ်တမုၢ်လၢ်ပူၤနီၤ ယပလၢၢ်ဘၣ်, ယဖိခွါတဲယၤသရၣ်မုၣ်ကိၢ်တဂ့ၤ တၢ်ဆိၣ်ဂ့ၤကဟဲလီၤ, ပမ့ၢ်တူၢ်လိာ်ဘၣ်နာ်က့ ဘၣ်သံကိၢ်တဂ့ၤစိၤဒီး လီၤပနီၤ ယၤမၤယသးကညါဘၣ်သးဒ်သိးလၢ ယသးသးတမုာ်ဘၣ် ဘၣ်ဆၣ်နာ်က့နီၤ ယပှၤဖိန့ၣ်ဟ့ၣ်ဂံၢ်ဟ့ၣ်ဘါယၤဒ်န့ၣ် ဒီးတုၤလၢယက့ၤလီၤန့ၣ်နီၤ ယၤန့ၣ်ယတိာ်ပာ်လၢယကပှ့ၤလီၤဒဲးဘဲဖိသၣ်ဖိလၢပအိၣ်ခံဂၤအဂီၢ်လီၤ ဘၣ်ဆၣ် ယပၢ်ဒိၣ်န့ၣ်ဟ့ၣ်လီၤပသ့ယၤဒဲးဘဲဖးဒိၣ်ကံတဖျၢၣ် ပသူလီၤဖဲန့ၣ်နီၤ ပလၢၢ်ဘၣ် ဒ်လဲၣ်ဂ့ၤဒ်လဲၣ်န့ၣ် ကစၢ်ယွၤန့ၣ်ကတဲာ်ကတီၤတၢ်လၢပဂီၢ်ဖဲပလိၣ်ဘၣ်အဆၢကတီၢ်မ့ၢ်နီၤ အခဲမ့ၢ်စ့ၢ်ကီးတၢ်တခါ တဘျီဘျီစ့ၢ်ကီး ပတၢ်ကွၢ်ဆၢၣ်မဲာ်အပူၤကအိၣ်ဝဲဒၣ်မ့ၢ်နီၤ ဒ်သိးမ့ၢ်ကယတဲလီၤ တၢ်ဃံတၢ်စ့ၤအပူၤဒၣ်လဲာ်န့ၣ် ပကဘၣ်မၤဆိတၢ်အကျဲကအိၣ်ဝဲဒၣ် တဘျီတခီၣ်န့ၣ် ပကိၢ်ပဂီၤလၢပကစၢ်ဒၣ်ပဝဲဘၣ်ဆၣ်လၢ တၢ်အကၠါဖိန့ၣ်နီၤ တၢ်ဂ့ၢ်ကီကဟဲထီၣ်လၢပကဘၣ်မၤဆိတၢ်ဒ်န့ၣ်ကအိၣ်ဝဲ ဘၣ်ဆၣ်နာ်က့နီၤ တၢ်လဲၤခီဖျိဖီခိၣ်ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသး ဒ်န့ၣ်အသိးလံာ်စီဆှံတၢ်ပာ်ဖျါတၢ်မ့ၢ်တၢ်တီအဖီခိၣ်မ့ၢ်နီၤ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်လၢပတၢ်အိၣ်မူဘၣ်ဆၣ် တ့ၢ်ဆၣ်လီၤပဂံၢ်ပဘါလၢတၢ်မၤဆိတၢ်လၢယွၤအဂီၢ်တဂ့ၤမ့ၢ်နီၤ ပမ့ၢ်မၤဆိတၢ်လၢအဂီၢ်န့ၣ်နီၤ တၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲကအိးထီၣ်တၢ်ဆိၣ်ဂ့ၤ ကတဲာ်ကတီၤဆိန့ၣ် ကပာ်တၢ်ဆိၣ်ဂ့ၤဒီး ပကပလၢၢ်အါထီၣ်ဘၣ်လၢပတၢ်အိၣ်မူပူၤန့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 33 တဲပှၤလၢ မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုဂီၢ်န့ၣ်လီၤ. အဃိန့ၣ် တဂီၤညါအံၤ တၢ်ဂ့ၢ်ဖိလၢအစံးဘၣ်ပှၤဃုဆိယွၤအဘီအမုၢ်မ့ၢ်နီၤ ယွၤသ့ၣ်ညါဝဲဒၣ်တၢ်လၢအအိၣ်ဒီးပှၤ, ပကမ့ၢ်ပှၤသ့ၣ်တဖၣ်လၢအဃုဆိ, တကးဒံးဘၣ်န့ၣ် ကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်ထီဘိလီၤ. ပကမ့ၢ်ပှၤသ့ၣ်တဖၣ်လၢအဃုဆိယွၤအဘီအမုၢ်တက့ၢ်န့ၣ်, မ့ၢ်ဝဲဒၣ် တဂီၤညါအံၤတၢ်နီၤဖးဖိသ့ၣ်တဖၣ်, ဒီးယအဲၣ်ဒိးမၤကတၢၢ်က့ၤအီၤလၢ လံာ်မဲာ်ဖျၢၣ်ဖိယဲၢ်ဖျၢၣ် လၢအမ့ၢ် first, FIRST, first န့ၣ်လီၤ. တၢတဖျၢၣ်န့ၣ် F န့ၣ် financial, ပတၢ်ခါထီၣ်ဝဲဒၣ် 2026 အံၤ, ပနီၢ်တဂၤမ့ၢ်ဂ့ၤ ဖံးဖိဃီဖိအတၢ်ဘၣ်ဆိၣ်ဂ့ၤအကျိၣ်စ့ဖီခိၣ် ပကမ့ၢ်ပှၤသ့ၣ်တဖၣ်လၢဃုဆိယွၤ, ဃုဆိယွၤမ့ၢ်ဂ့ၤဒ်လဲၣ်န့ၣ် မ့ၢ်ကလံာ်တၢ်ကတိၤဒိအဆၢဒိၣ် 3 အဆၢဖိ 90 တဲဘၣ်ပှၤလၢ မၤလၤကပီၤယွၤလၢနစုလီၢ်နခီၣ်ခိၣ် ဒီးလၢနတၢ်အါထီၣ်ခဲလၢာ်အတၢ်သးဆိတက့ၢ်. တနံၤတစုနသိၣ်ဖီကပှဲၤဒီးတၢ်အါကျဲၤ ဒီးနီၢ်ဆံၣ်စပံးသၣ်န့ၣ် ကပှဲၤလုာ်ကွံာ်ဒီးစပံးထံအသီန့ၣ်လီၤ. ဒ်န့ၣ်အသိး မၤလကံအဆၢဒိၣ် 3 အဆၢဖိ 10 တဲဘၣ်ပှၤလၢ ဟဲစိာ်တၢ်ဆံဆဲၣ်ပူတပူခဲလၢာ်ဆူတၢ်ပာ်ဖှိၣ်အဟံၣ်ပူၤ ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်န့ၢ်သုမူခိၣ်အတၢ်ထူၣ်ဖျိ ဒီးလူလီၤန့ၢ်သုလၢတၢ်ဆိၣ်ဂ့ၤတုၤအလီၢ်တတီၤဘၣ်. ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. အဃိသတးန့ၣ် ဘၣ်ဃးဒီး financial လၢပတၢ်ဟဲနုာ်ဟးထီၣ်အပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢဃုဆိယွၤ, ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ဆိတၢ်လၢကစၢ်ယွၤအဒိၣ်အါ တၢ်ဆံဆဲၣ်ပူမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး လၢကစၢ်ယွၤကမၤတၢ်လီၤလးလၢပဂီၢ်န့ၣ်လီၤ. ဒီးတၢ်ခံဘီတခီန့ၣ် I, FI, interest, တၢ်သးစဲ 2026 နံၣ် တၢ်ခါထီၣ်ပခီၣ်အံၤန့ၣ် ပတၢ်သးစဲအဒိၣ်ကတၢၢ်ကမ့ၢ်ဝဲဒၣ်ကစၢ်ယွၤ, ခီဖျိလၢ တၢ်အိၣ်စဲဘူးဒီးအီၤလၢတၢ်ဖးကလုၢ်ကထါမ့ၢ်ဂ့ၤ, တၢ်ရ့ဒီးအီၤသ့ၣ်တဖၣ် ကမ့ၢ်တၢ် ပက တၢ်သးစဲအဂုၤအဂၤသုတဒိးဘၢပှၤတဂ့ၤ, နီၣ်ဂံၢ်တၢတၢ်သးစဲကမ့ၢ်ဝဲဒၣ်ကစၢ်ယွၤ, ဒီးပကရ့ဒီးအီၤ, အိၣ်စဲဘူးဒီးအီၤ, ဖးကလုၢ်ကထါ, မ့ၢ်ဂ့ၤဒ်လဲၣ် ထါစံးထီၣ်ပတြၢၤ 91 အဆၢဖိ 14 စံးဘၣ်ပှၤလၢ မ့ၢ်သးစဲဘူးဒီးယၤဒီးကမၤပူၤဖျဲးအီၤ, ယကပာ်ထီၣ်ထီလၢသ့ၣ်ညါယမံၤအဃိန့ၣ်လီၤ. ဒီးလံာ်မဲာ်ဖျၢၣ်ဖိသၢဖျၢၣ်တဖျၢၣ်န့ၣ် ပကတဲမ့ၢ်ကစၢ်ယွၤပၢပှၤမ့ၢ်နီၤ, 2026 နံၣ်န့ၣ် ပကမ့ၢ်ပှၤလၢအဒိးပၢလီၤပသးလၢကစၢ်ယွၤ ကစၢ်ယွၤစုပူၤ အဒိၣ်အါ ပကအိၣ်မူလဲၤတၢ်ဒ်ကစၢ်ယွၤကလုၢ်ကထါအတၢ်သိၣ်တၢ်သီ, မ့ၢ်ဂ့ၤဒ်လဲၣ် 2 တံၤမသ့းအဆၢဒိၣ် 3 အဆၢဖိ 16 တုၤလၢ 17 န့ၣ် တဲဝဲဒၣ် ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢတၢ်သိၣ်တၢ်သီအဂီၢ်, လၢတၢ်သိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢတၢ်သိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤပှၤကညီကလၢထီၣ်ပှဲၤထီၣ်ဒီး ကအိၣ်ကတဲာ်ကတီၤအသးလၢလၢပှဲၤပှဲၤလၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်န့ၣ်လီၤ. ပသုတဒိးပၢလီၤပသးလၢတၢ်ဂုၤတၢ်ဂၤ ပၢဆှၢပှၤတဂ့ၤ မ့ၢ်တခီန့ၣ် ပမ့ၢ်ဒိးပၢလီၤပသးလၢကစၢ်ယွၤကလုၢ်ကထါ ပၢဆှၢပှၤ ပမ့ၢ်အးလီၤပသးလၢကစၢ်ယွၤစုပူၤန့ၣ် ဒ်လံာ်စီဆှံပာ်ဖျါဝဲအသိး ကဃၣ်လိာ်ပှၤ ကျဲမ့ၢ်ပသးမ့ၢ်ဆှၢပှၤဆူကျဲ လၢတလိၤတဃီၤဘၣ်ဆၣ်န့ၣ် ယွၤတၢ်သိၣ်တၢ်သီ ယွၤကလုၢ်ကထါကနဲၣ်လိက့ၤပှၤ ကသိၣ်လိပှၤ ကဃၣ်လိာ်က့ၤပှၤန့ၣ်လီၤ. အဆိကတၢၢ် ပကမ့ၢ်ပှၤသ့ၣ်တဖၣ်လၢဒိးပၢလီၤပသး ဒီး S န့ၣ် schedule မ့ၢ်နီၤ schedule တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် တနံၤဘၣ်တနံၤအတၢ်ဖံးတၢ်မၤဖီခိၣ်န့ၣ် ပမ့ၢ်ကွဲးလီၤန့ၣ် ကစၢ်ယွၤဟါမၢ်ဝဲဒၣ်သ့ အိၣ်တချုးတဒါတုၤဒၣ်လဲာ် လၢရ့လိာ်သးဒီးကစၢ်ယွၤတချုးအံၤအိၣ်ဝဲမ့ၢ်နီၤ. အဃိသတးန့ၣ် နံၣ်သီလါသီအံၤအပူၤန့ၣ် ပကဟ့ၣ်ဆိ တၢ်အဆိကတၢၢ် လၢအမ့ၢ် first အကျါန့ၣ် schedule လၢပပာ်လီၤအဆံးစယါန့ၣ် မ်ကစၢ်ယွၤကမ့ၢ်ဝဲဒၣ် နီၣ်ဂံၢ်တၢ, နီၣ်ဂံၢ်တၢမ့ၢ်နီၤ ပအိးထီၣ်ပမဲာ်ဒီး ပကမ့ၢ်ပှၤသ့ၣ်တဖၣ်လၢအးလီၤပသးလၢကစၢ်ယွၤစုပူၤ, တုၤမ့ၢ်မုၢ်ဟါလီၤဒီး ပကမ့ၢ်ပှၤသ့ၣ်တဖၣ်လၢရ့ဒီးအီၤစံးဘျုးက့ၤအီၤ မ့ၢ်နီၤ မ့ၢ်ဂ့ၤဒ်လဲၣ် တနံၤခံဘျီ ဒ်ပဂုာ်ကျဲးစၢးပမၤသ့ဝဲ ဘၣ်သ့ၣ်သ့ၣ်ဒ်ပှၤတနီၤနီၤန့ၣ် ကမၤဝဲသၢဘျီမ့ၢ်နီၤ တထီၣ်ဘး ဘၣ်ဆၣ်တနီၤနီၤအ schedule အပူၤန့ၣ်န့ၣ် ကဘၣ်ထုကဖၣ်ဒၣ်လဲာ်တချုးကအိၣ်ဝဲဒၣ် အဃိန့ၣ် နံၣ်သီလါသီအံၤန့ၣ် ပကဂုာ်ကျဲးစၢး တသ့ဖဲသ့ ပ schedule အပူၤန့ၣ် ပကဟ့ၣ်နီၣ်ဂံၢ်တၢလၢကစၢ်ယွၤ ခီဖျိလၢတၢ်ရ့ဒီးအီၤမ့ၢ်လၢ ယိၤဘးအဆၢကဒိၣ် 22 အဆၢဖိ 21 တဲပှၤလၢ ရ့လိာ်နသးဒီးယွၤတက့ၢ် ဒီးနကမုၢ်လၢ်န့ၢ်သတးဒီးတၢ်ဂ့ၤကဘၣ်နၤလီၤ. ဒီးကတၢၢ်ဖိတဖျၢၣ်န့ၣ် travel နီၤ မ့ၢ်ဂ့ၤန့ၣ် ဆိကမိၣ်တၢ်ဂ့ၢ်ဖိဟဲထီၣ်ခံခါဘၣ်ဆၣ်ယဟံးလၢ travel ဘၣ်မနုၤအဃိ ပကဘၣ်လဲၤခီဖျိတၢ်ဒီတနံၤအဂီၢ်န့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်လီၤ. ဘၣ်ဆၣ်နာ်က့ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢကဟဲဘၣ်ပှၤသ့ၣ်တဖၣ်န့ၣ် အဆိန့ၣ် ပကဘိးဘၣ်သ့ၣ်ညါဆိကစၢ်ယွၤန့ၣ်တက့ၢ်. ဖဲလၢ လၢပမ့ၢ်ဘိးဘၣ်သ့ၣ်ညါကစၢ်ယွၤန့ၣ် ဒ်မုၣ်ကမဲတဂၤအသိး မၤဆိတၢ်လၢယွၤအဂီၢ်အသိးန့ၣ် ပဝဲသ့ၣ်တဖၣ် ပမ့ၢ်ဘိးဘၣ်သ့ၣ်ညါဆိကစၢ်ယွၤန့ၣ် ယွၤကကျဲၤန့ၢ်ပှၤ တၢ်ကီတၢ်ခဲပူၤဒၣ်လဲာ်န့ၣ် ပလဲၤခီဖျိဝဲကသ့မ့ၢ်ဂ့ၤဒ်လဲၣ်. ဖံလံးပံးအဆၢဒိၣ် 4 အဆၢဖိ 6 တဲဘၣ်ပှၤလၢ သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်ဘျုးအပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. 2026 နံၣ် ပတၢ်ခါထီၣ်အံၤ ယွၤကအိၣ်ဒီးပှၤ တုၤလၢတၢ်လၢတၢ်ပှဲၤတစု ဒီးပကမ့ၢ်ပှၤသ့ၣ်တဖၣ်လၢဃုဆိယွၤ လၢပတၢ်အိၣ်မူပူၤန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်ပသးလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ် န့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.